နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနၤညါအံၤဒုး ဟဲပာ်လီၤတၢ်ကစီၣ်ဒုးစဲးခံတကဲးနီၤ, ခီဖျိလၢတၢ်ဖံးတၢ်မၤဒုးအါမး ဒီပုၢ်ဒီဝဲၢ်မ့ၢ်နီၤ, ဒီးအဝဲတၢ်ဖံးတၢ်မၤဒုးတမံၤဂ့ၤတမံၤတမံၤတမံၤဒီးအဝဲ ဝ့ၤဝီၤဝ့ၤဝီၤဒီးတၢ်ဆၢကတီၢ်လၢ ဒီးဟးက့ၤဝဲဒၣ်လၢဟါလီၤခီတကပၤ ဒီးခဲခဲမးလၢအဝဲ ဟဲပာ်လီၤဘၣ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ်လီၤမ့ၢ်နီၤ. အဃိသတးဒီး တနံၤညါအံၤဟီဒ်န့ၣ် တၢ်ကစီၣ်လၢကဟဲပာ်န့ၣ် ဒီပုၢ်ဒီဝဲၢ်ဒီး အဘၣ်ထွဲဘၣ်ဃးဝဲဒၣ်လၢကမျၢၢ်တပၤ ဒီးအဝဲဒၣ်သုးက့တၢ တၢ်ဒုးကစီၣ်တဆံးတက့ၢ်မ့ၢ်နီၤ. ဒီးသုးက့တၢတၢ်ဒုးကစီၣ်န့ၣ် အိၣ်တဘျုးပတီၢ်ညါမ့ၢ်နီၤ, သနာ်က့လၢတၢ်ဂ့ၢ်တၢ်ကျိၤလၢတဝံၤတဆှၢဒံးဘၣ်သ့ၣ်တဖၣ်ဒီး ပတပာ်ဖျါလၢတၢ်ကစီၣ်ပူၤဒံးဘၣ်. ဒီးခီဖျိလၢဒီပုၢ်ဒီဝဲၢ်တနီၤနီၤဒီးကနၢ်ဟူဘၣ်ဝဲကသ့ၣ်ညါဝဲဒုးကအိၣ်လံ. သနာ်က့န့ၣ် အဝဲပနၢ်ဟူပသ့ၣ်ညါလီၤမ့ၢ်နီၤ, တၢ်လၢတဝံၤတဆှၢဘၣ်အိၣ်ဒီဒူၣ်ဒံး. အဃိသတးဒီးတၢ်သ့ၣ်ဂ့ၢ်တဖၣ်န့ၣ်ဒီး ပတန့ၢ်ဘၣ်တၢ်ပျဲလၢပကပာ်ဖျါဒံးဘၣ်တဒူၣ်ဒီး ယတပာ်ဖျါဒံးဘၣ်. ဒီးလၢတၢ်ကစီၣ်လၢယကပာ်ဖျါလၢသုးက့တၢ တၢ်ကစီၣ်တဟါညါအံၤဟီဒ်န့ၣ် လၢအဝဲဒၣ် အဝဲပန့ၢ်တၢ်ပျဲလၢဘၣ်ပာ်ဖျါတဖၣ်ဒီးကပာ်ဖျါန့ၢ်ဒီပုၢ်ဒီဝဲၢ်န့ၣ်လီၤ. ဒီးတၢ်ကစီၣ်တၢတခါဒီးကမ့ၢ်ဝဲဒၣ်လၢတၢ်လဲၤခးဝဲဒၣ် ခီပညီန့ၣ် တၢ်လဲၤတၢၤလီၤမ့ၣ်ပိၢ်လၢ ပနွဲၣ်ကျါစခါမ့ၢ်နီၤ, လၢသုးက့တၢလၢအဝဲသထိၣ်တပၤတခါ, ဒီးသုးမီၤစိရိၤတၢ်ခးလီၤတၢ်လၢအဝဲဒၣ်ကၠဲၣ်ထိတကပၤန့ၣ် အဝဲဘၣ်သံကမျၢၢ်တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်လၢဝဲတခါန့ၣ် ဘၣ်ထွဲဘၣ်ဃးဝဲလၢသုးက့သၢတကပၤမ့ၢ်နီၤ, ခဲခဲဒုးသုးက့သၢတကပၤဒီးဒိၣ်ဒိၣ်မုၢ်မုၢ် ကိၢ်ကိၢ်လၢၤလၢၤလီၤမ့ၢ်နီၤ, သဝီတစးမးမ့ၢ်နီၤ, သဝီလၢဘုဖျဲၣ်ညါ သုးမီၤစိရိၤဟဲခးလီၤဝဲတနံၤဃီတီၢ်ပူၤန့ၣ် ခးလီၤဝဲဒၣ်ဒီး ကဘီယူၤန့ၣ် အဝဲဒၣ်ခွံဝီဘၣ်ယၤမ့ၢ်နီၤ, ခွံဝီဒီး ကျိဖးဒိၣ်ချံန့ၣ် တၢၤလီၤဝဲဒၣ် 28 ဖျၢၣ် တၢ်ဂ့ၢ်တၢ်ကျိၤတခါန့ၣ်လီၤ. သနာ်က့တၢ်ဂ့ၢ်ဝဲအံၤဒ်န့ၣ် အဝဲတဘၣ်တက့ၤပာ်ဖျါတနံၤညါအဃိဒီး ယကတဲလီၤဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. Okay, ပကလဲၤဝဲဒၣ်လၢတၢ်ကစီၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်ဒီပုၢ်ဒီဝဲၢ်မ့ၢ်နီၤ, တနံၤညါအံၤမ့ၢ်ဝဲဒၣ်လါ March အဝဲဒၣ် 22 သီ, 2023 နံၣ် လၢကိးမုၢ်နုာ်တကပၤ, လၢကိးမုၢ်ထီၣ်တကပၤဒီးကမ့ၢ်ဝဲဒၣ်လၢ လါ March ထီၣ်ဝဲဒၣ်လၢ Asia တကပၤဒီးကမ့ၢ်ဝဲဒၣ်လၢ 23 သီ, အဝဲဒၣ်ဂီၤခီလံမ့ၢ်နီၤ. တၢ်ဂ့ၢ်တၢ်ကျိၤအခိၣ်တီဒ်န့ၣ်မ့ၢ်ဝဲဒၣ်ဒ်အံၤ, အဝဲဒၣ် KNU နီၤ ဒူသထူကီၢ်ရ့ၣ် သထူကီၢ်ဆၣ်မ့ၢ်နီၤ, KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤကဒီးလီၤမ့ၢ်နီၤ, တၢ်ပၢဟီၣ်ကဝီၤနီၤ, ဖဲလါ March 22 သီ သထူကီၢ်ဆၣ် ပနွဲၣ်ကျါသဝီ အဝဲသုးမီၤစိရိၤလၢအဆီလီၤအသးတဖၣ်န့ၣ် ကဘၣ်ဝဲဒၣ်ဖဲ ဂီၤခီ 11 နၣ်ရံၣ်အဆၢကတီၢ်ဖဲဖဲန့ၣ်, ဖဲန့ၣ်အဆၢကတီၢ်အခါန့ၣ် ဖဲန့ၣ် အဝဲဖဲန့ၣ်တဖၣ်န့ၣ် အဝဲဖဲ သုးမီၤစိရိၤလၢအဆီလီၤသးပနွဲၣ်ကျါစခါတဖၣ်န့ၣ်မ့ၢ်နီၤ, ကဘၣ်ဝဲဒၣ်ဖဲလါ March 22 သီ 2023 ဂီၤခီ 11 နၣ်ရံၣ်အဆၢကတီၢ်န့ၣ် တဲဝဲဒၣ် သုးမီၤစိရိၤအသုးကလၢၤလၢအအိၣ်ဆီလီၤသးလၢမ့ၢ်ဝဲဒၣ် စကခ 8 တၢ်မဲာ်ညါအစခါန့ၣ် KNLA PDF ဒီးဒ်န့ၣ်ကိးဒၣ် ဒီးဒ်န့ၣ် RPF နီၤ, RPF TPDF ဒီး drone unit အပှၤလၢအဝဲသ့ၣ်ပာ်ဖှိၣ်မၤသကိးဃုာ်တၢ်တဖၣ်န့ၣ်နီၤ, လဲၤကဝီၤဝဲဒၣ်တၢ်လီၢ်ဖဲဖဲန့ၣ်ဒီး တဲဝဲဒၣ်လဲၤကဝီၤဃာ်ဝဲဒၣ်တၢ်လီၢ်ဖဲန့ၣ်တဝးနီၤ, တဝးဒီးနီၤ တဲဝဲဒၣ်အပှၤတဖၣ်န့ၣ်နီၤ အဝဲသ့ၣ် လဲၤတၢၤလီၤဝဲဒၣ် drone မ့ၣ်ပိၢ်န့ၣ် တၢၤလီၤဝဲဖဲစခါအပူၤန့ၣ် ဃုဖျၢၣ်ခဲလၢာ်ခဲဆ့မ့ၢ်နီၤ, ဖဲအဝဲဒၣ် သုးမီၤစိရိၤအစခါအတၢ်လီၢ်န့ၣ် တၢၤလီၤဝဲဒၣ်မ့ၣ်ပိၢ်ဖဲန့ၣ်ဃုဖျၢၣ်, ဘၣ်ဆၣ်သနာ်က့န့ၣ် တဲဒၣ်တၢ်သ့ၣ်ညါ သုးမီၤစိရိၤတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံး နီၣ်ဂံၢ်နီၣ်ဒွးဒီး တၢ်ဃုသ့ၣ်ညါဘၣ်ဖၢလီၤမ့ၢ်နီၤ, တၢ်ပာ်ဂၢၢ်ပာ်ကျၢၤတသ့ဒံးဘၣ်, အိၣ်ထဲထဲလဲၣ်. သုးမီၤစိရိၤလၢ အိၣ်ဖဲပနွဲၣ်ကျါ အဝဲတဖၣ်န့ၣ် အဝဲသ့ၣ်န့ၣ် အိၣ်လၢစခါပူၤ တအိၣ်ဝဲဒၣ်လၢစခါပူၤဘၣ် တဲဝဲဒၣ်မ့ၢ်နီၤ, ခီပညီန့ၣ် အအိၣ်လၢစခါပူၤ တအိၣ်လၢစခါပူၤန့ၣ် ပှၤတယာ်တဘၣ်ဘၣ်, ဒီးတၢ်တယာ်ဝဲလၢအအိၣ်ပြါသးလၢစခါအချၢအကပိာ်ကပၤဖဲန့ၣ်သ့ၣ်တဖၣ်မ့ၢ်နီၤ, ဒီးဖဲပှၤလၢလဲၤတၢၤလီၤမ့ၣ်ပိၢ် KNLA အကျါတဂၤတဲဝဲဒၣ်ဒ်အံၤမ့ၢ်နီၤ, sorry ဒီပုၢ်ဒီဝဲၢ် ဖဲပလဲၤတၢၤလီၤမ့ၣ်ပိၢ်ဝံၤအခါန့ၣ် အဝဲသ့ၣ်တခးဆၢစ့ၢ်ကီးတၢ်ဒီးကျိအါဘၣ်, ဒီးဝဲတခးဆၢတၢ်ဒီးကျိနီတထံၣ်ဘၣ် ဖဲအိၣ်လၢစခါပူၤတဖၣ်န့ၣ်, ထီဘိန့ၣ် ပှၤမ့ၢ်လဲၤတၢၤလီၤမ့ၣ်ပိၢ်န့ၣ် အဝဲသ့ၣ်ခးကျိဖးဒိၣ်ဒီး ကိးဝဲစ့ၢ်ကီးလၢတၢ်လီၢ်ဂၤ ခးဝဲကျိဖးဒိၣ်မ့ၢ်ခးဆၢတၢ်ဒီးကျိဖိ, ဘၣ်ဆၣ်သနာ်က့န့ၣ် တဲဝဲဒၣ်တခးဆၢတၢ်ဒီးကျိဖိ ကျိဖးဒိၣ်ဘၣ်နီၤ, မ့မ့ၢ်အပှၤလၢအအိၣ်လၢတၢ်ခိၣ်တၢ်ဃၢၤ တၢ်တယာ်ဝဲလၢကအိၣ်လၢတၢ်ခိၣ်တၢ်ဃၢၤတဖၣ်န့ၣ် ခးဆၢတၢ်ဒီးကျိဖိပူၤထံၣ်ပူၤထံၣ် သီၣ်ဝဲတထံၣ်ခံထံၣ်ဝံၤဒီးအိၣ်ဝဲဘှ့ၣ်ကလာ်န့ၣ်လီၤ. လၢတၢ်န့ၣ်အဃိဒီး တၢ်သ့ၣ်ညါဝဲဒၣ်လၢသုးမီၤစိရိၤအံၤ ကထုးပြါအပှၤဒီးကဟးပာ်ဝဲလၢတၢ်ချၢအဃိ, ဒီးသးအုးဝဲဒၣ်လၢ တဲဝဲဒၣ် အဝဲမ့ၢ်ခးဆၢကျိမ့ၢ်သီၣ်န့ၣ် တၢ်ကသ့ၣ်ညါဝဲလၢအဝဲသ့ၣ်အိၣ်ဝဲလၢတၢ်လီၢ်ဖဲဖဲန့ၣ် တၢ်လီၢ်လၢစခါပူၤဖဲန့ၣ်ဒီး အဝဲဒၣ်ပှၤကလဲၤတၢၤလီၤအဝဲသ့ၣ်ဒီး drone အသီတဝီအဃိသတးဒီး အဝဲသ့ၣ် တခးဆၢဝဲဒၣ်ပှၤညီနီတထံၣ်ဘၣ်မ့ၢ်နီၤ, ခီပညီတခးဆၢနီတထံၣ်ဘၣ်. ဒီးဖဲန့ၣ်အဆၢကတီၢ်ဒီး ပသ့ၣ်ညါဘၣ်ဝဲဒၣ်လၢ အဝဲ KNLA တကပၤစံးဝဲဒၣ်နီၤ ပဃုအဝဲသ့ၣ် ဒီးပတယာ်ဝဲန့ၣ် အအိၣ်တၢ်လီၢ်တၢ်ကျဲဒီးဆီလီၤသးဖဲလဲၣ်အီၤဒ်န့ၣ် ပှၤတယာ်ဝဲတဘၣ်ဘၣ်. သနာ်က့ဒီး ပမ့ၢ်သ့ၣ်ညါလၢအဝဲသ့ၣ်ခးကျိသီၣ်မ့ၢ်အိၣ်လီၤတံၢ်လီၤဆဲးလၢတၢ်လီၢ်ဖဲန့ၣ်ဒီး ပကတၢၤလီၤအါထီၣ် drone မ့ၣ်ပိၢ်မ့ၢ်နီၤ, ပကလဲၤတၢၤလီၤအါထီၣ် drone မ့ၣ်ပိၢ်. ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဝဲဒၣ်ဘှ့ၣ်ကနၤအဃိသတးဒီး တဲဝဲဒၣ် ဒ ဒီးအဝဲသ့ၣ် အိၣ်ဝဲဒၣ်ဘှ့ၣ်ကနၤလီၤဒုန့ၣ် တၢ်ပကတဲလဲၣ် ပှၤကနၣ်ထံတကၠိဖိ တီတီဒိၣ်ဒိၣ်ဒီးလီၤဒုန့ၣ် အဝဲဒၢ KNLA သုးပာ်ဖှိၣ်တကပၤန့ၣ် အဝဲသုးသဒၢက့ၤအသးမ့ၢ်နီၤ, ခီပညီထုးပြံထုးပြါက့ၤအသးဒီးသုးသဒၢက့ၤအသးန့ၣ်လီၤ. ခီပညီန့ၣ် ပယီၤန့ၣ် အဝဲဒၣ်မ့ၢ်အိၣ်ဘှ့ၣ်ကလၤယဲန့ၣ် တၢ်ဘၣ်ယိၣ်အိၣ်မ့ၢ်နီၤ, အဝဲသ့ၣ်မ့ၢ်တခးဆၢထၢၣ်ဒီးပှၤခးမၤတဘၣ်ဘၣ်ဒီးမ့ၢ် အအိၣ်လၢစခါပူၤတအိၣ်န့ၣ် လဲၤဝၢ်လီၤဖဲစခါပူၤ ပြူၤကနၤ အဝဲအိၣ်လၢတၢ်ကပၤဝဲကဲဖိကနၤဒီး အယၤန့ၣ်သ့ၣ်သ့မ့ၢ်နီၤ, အဃိန့ၣ်ဒီး ပှၤတယာ်တဘၣ်လီၤဒီး အဝဲဒၣ်ပှၤလဲၤတၢၤလီၤဒီး drone မ့ၢ်ပိၢ်အီၤဒီးဃုဖျၢၣ်ဝံၤဒီး တၢ်သီၣ်တၢ်သဲအိၣ်စးဒီးပှၤက့ၤဂုၤလီၤက့ၤလီၢ်ခံမ့ၢ်နီၤ, ခီပညီဒီးပှၤသုးသဒၢက့ၤပှၤသးန့ၣ်လီၤ. အဝဲန့ၣ် တၢ်ကစီၣ်န့ၣ်ကွဲးတုၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်ဝဲန့ၣ် ဘၣ်တၢ်ကွဲးအီၤလၢ ပသ့ၣ်ညါဝဲဒၣ်လၢ ကၠဲၣ်ထိၣ်အတၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ, ဒီးတနံၤဃီအတီၢ်ပူၤဖဲဖဲန့ၣ်လီၤ တဲဝဲဒၣ် တနံၤဃီအတီၢ်ပူၤဖဲဖဲန့ၣ် တဲဝဲဒၣ် ဒီးလၢ ကၠဲၣ်ထိၣ်ကီၢ်ဆၣ်တကပၤမ့ၢ်နီၤ, ခီပညီလၢ တၢ်ကဲထီၣ်သးမုၣ်ကီၤလံၢ်လၢသထူၣ်လၢ ခဲလၢကၠဲၣ်ထိၣ်ကီၢ်ဆၣ်တကပၤအပူၤန့ၣ် ဖဲကၠဲၣ်ထံယိအလူၢ်မ့ၢ်နီၤ, ကၠဲၣ်ထိၣ်ကီၢ်ဆၣ်ကပူၤလၢကၠဲၣ်ထံယိအလူၢ်, အဃိန့ၣ် ပှၤလၢလဲၤဘၣ်လၢကၠဲၣ်ထံယိဃိၣ်သ့ၣ်တဖၣ်ဒီးကသ့ၣ်ညါဝဲလီၤမ့ၢ်နီၤ, တၢ်လီၤမ့ၢ်ကၠဲၣ်ထံယိအလူၢ် တဲဝဲဒၣ်ဖဲန့ၣ် သုးမီၤစိရိၤအစခါတဖျၢၣ်လၢ အဆီလီၤသးလၢကိးဒၣ်က့မိစခါန့ၣ် လၢအစခါမဲာ်ကွၢ်ဃီၤအမဲာ်ညါတကပၤန့ၣ်ဒီး သဝီလၢအမ့ၢ်ဝဲဒၣ် သဝီလၢအိၣ်ဘူးဖဲန့ၣ်တဖၣ်လၢအမ့ၢ်ဝဲဒၣ် သဝီဒ်အမ့ၢ်ဝဲဒၣ် တက့ဆီဖၠါ ငဲၢ်ပျီတီၣ် စံကိ ဒီးစံကိ ဒီးအဝဲဒၣ် ကိးဒၣ်လၢ ပ့ၣ်တီတီၣ် ပ့ၣ်တီတီၣ် ဆါမ့ၣ် ဒီး ကယံာ်ဝ့စ့ၣ်မ့ၢ်နီၤ, ကယၣ်ဝ့စ့ၣ် ကယၣ်ဝ့စ့ၣ်သဝီတဖၣ်န့ၣ်မ့ၢ်နီၤ, နီၢ်နီၢ်န့ၣ် အဝဲခီဃီၤဝဲဒၣ်လၢကၠဲၣ်ထိၣ်တဘံလံအဆၢလံမ့ၢ်ဖဲန့ၣ်မ့ၢ်နီၤ, ဖဲဖဲန့ၣ်အီၤဒ်န့ၣ် သဝီသ့ၣ်တဖၣ်န့ၣ် အဝဲဖဲဟါလီၤခီ 9 နၣ်ရံၣ် အဆၢကတီၢ်န့ၣ် တဲဝဲဒၣ် ဒီးတုၤဝဲလၢ 12 နၣ်ရံၣ်ဖးဖီမုၢ်အဆၢကတီၢ်န့ၣ် သုးမီၤစိရိၤကျိဖးဒိၣ်လၢအဝဲၤကျိၤလၢအအိၣ်ဆီလီၤဝဲဒၣ်ကျိဖးဒိၣ်လၢသဲစံယၣ် အမၠီၣ်တၢ် အမၠီၣ်တၢ်နီၤ, အဝဲ သဲစံယၣ်အမၠီၣ်တၢ်နီၤ, လၢအမ့ၢ်ဝဲဒၣ်သုးမီၤစိရိၤသုးနီၣ်ဂံၢ် 300 ဒီးက့မိစခါ ဒီးအဝဲဒၣ်ဖဲပၢၤကီၢ်အတၢ်လီၢ်ဖဲဖဲန့ၣ် ဆီလီၤဝဲစ့ၢ်ကီးဝဲကျိဖးဒိၣ်တခိၣ်ဖဲဖဲန့ၣ် ခးဝဲဒၣ်ကျိဖးဒိၣ်ခဲလၢာ်န့ၣ် 16 ထံၣ်လၢသဝီပူၤန့ၣ်လီၤ. တဲဝဲဒၣ် ခးဝဲလၢသဝီတဖၣ်န့ၣ်မ့ၢ်နီၤ, ဖဲကိးဒီးမ့ၢ်မုၢ်ဂီၤတဖၣ်န့ၣ်အပူၤန့ၣ် ခးဝဲ 16 ထံၣ်န့ၣ်လီၤ. တခါဃီဖဲန့ၣ် အဝဲသဝီဃုဖျၢၣ်အပူၤ သဝီဖိဃ့ၢ်ဝဲဒၣ်ခဲလၢာ်ခဲဆ့န့ၣ် 7000 ဂၤဃၣ်ဃၣ်န့ၣ်လီၤ. ခီဖျိလၢပှၤခးလီၤကျိဖးဒိၣ်ဒီးစံၣ်ဝဲဒၣ်န့ၣ်လီၤ. ကျိဖးဒိၣ်ချံတဖၣ်လီၤဝဲဒၣ်လၢ ငဲၢ်ပျီတီၣ်သဝီန့ၣ် နွံဖျၢၣ်တဲဝဲဒၣ်, ဒီးကိးဒၣ်လၢကယၣ်ဝ့စ့ၣ်နီၤ, ကယၣ်ဝ့စ့ၣ်န့ၣ် သဝီပူၤန့ၣ် ယဲၢ်ဖျၢၣ်, ဒီးအဝဲလွံၢ်ဖျၢၣ်န့ၣ် တဲဝဲဒၣ်လီၤတဲာ်ဝဲလၢတၢ်လီၢ်အဂၤလၢပှၢ်လၢ်ကျါဒီး နၢ်ဟူသီၣ်က့ၤဝဲဒၣ်လၢ အကလုၢ်သီၣ်လီၤမ့ၢ်နီၤ. ခီပညီန့ၣ် အပိၢ်သီၣ် အပိၢ်သီၣ်ခံဖျၢၣ်တပိၢ်သီၣ်ဘၣ်အီၤန့ၣ် အိၣ်စ့ၢ်ကီးအဃိန့ၣ် မ့ၢ်လီၤတဲာ်ဖဲလဲၣ်ဖဲလဲၣ် အဝဲတယာ်တဘၣ်ဘၣ်မ့ၢ်နီၤ. မ့မ့ၢ်လၢအဝဲ တနီၤန့ၣ်ဒ်လီၤတဲာ်ဝဲလၢ သဝီပူၤဝဲတဖျၢၣ်န့ၣ် နွံဖျၢၣ် ဒီးလၢကယၣ်ဝ့စ့ၣ်န့ၣ် ယဲၢ်ဖျၢၣ်လီၤတဲာ်ဖဲန့ၣ်မ့ၢ်နီၤ. ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် တဲဝဲဒၣ်သဝီဖိတဂၤန့ၣ် ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤမ့ၢ်နီၤ. သဝီဖိလၢအိၣ်ဖဲသဝီဖဲန့ၣ်အကျါတဂၤတဲဝဲဒၣ်ဒ်မ့ၢ် သဝီဖိတဂၤစံးဝဲဒၣ်နီၤ, ပနၢ်ဟူဒုးကျိဖးဒိၣ်န့ၣ် အကလုၢ်န့ၣ် စးထီၣ်သီၣ်ဝဲဒၣ် ပူၤထံၣ်ပူၤထံၣ်န့ၣ်လၢ အဝဲဒၣ်ဟါလီၤခီ 4 နၣ်ရံၣ်န့ၣ်လံ. ကျိဖးဒိၣ်န့ၣ် တဲဝဲဒၣ်ဖဲ အခီပညီန့ၣ် ကမ့ၢ်ဝဲဒၣ်ဖဲလါမး 22 သီ ဟါလီၤခီ 4 နၣ်ရံၣ်န့ၣ်မ့ၢ်နီၤ. 4 နၣ်ရံၣ်န့ၣ် ကျိဖးဒိၣ်န့ၣ် လီၤတဲာ်သီၣ်ဖဲန့ၣ် ဘၣ်ဆၣ်သနာ်က့န့ၣ် ဆၢကတီၢ်ဖဲန့ၣ်အခါန့ၣ် ပဆိကမိၣ်လၢအဝဲတဲဝဲဒၣ် ပဆိကမိၣ်ဝဲဒၣ်လၢ တၢ်တဘၣ်ဒံးနီတမံၤဒံးဘၣ်, ဒီးအဝဲ ဒီးတဲဝဲဒၣ် ဒီးပဆိကမိၣ်လၢတခးဝဲဒၣ်လၢၤဘၣ်မ့ၢ်နီၤ, တခးဝဲဒၣ်သီၣ်ပူၤထံၣ်ပူၤထံၣ်ဒ်သိးမ့ၢ်ထံၣ်ခံထံၣ်ဒ်န့ၣ်လီၤ. ကျိဖးဒိၣ်ကလုၢ်န့ၣ် တၢ်မ့ၢ်လီၤတဲာ်သီၣ်ဖဲလဲၣ်အီၤဒ်န့ၣ် ပှၤတယာ်တဘၣ်လၢၤဘၣ်. ဒီးဖဲန့ၣ်အဆၢကတီၢ်န့ၣ် သဝီဖိဝဲန့ၣ် တဲဝဲဒၣ် ပှၤပကရီဒိထီၣ်မ့ၤလီၤမ့ၢ်နီၤ. အဝဲကရီဒိထီၣ်မ့ၤ, အဝဲကရီဒိထီၣ်မ့ၤဒီး အဝဲဒိထီၣ်မ့ၤဆိဆိနီၤ ဖဲ 4 နၣ်ရံၣ်ဘျဲၣ်ဘျဲၣ်န့ၣ် အဝဲဒိထီၣ်မ့ၤဝံၤဒီး ကိးမ့ၤမံထံမံဒီး ဖီတၢ်ဝံၤဒီး ကိးဖှိၣ်ဝဲဟံၣ်ဖိဃီဖိ လၢကအီၣ်မ့ၤအဆၢကတီၢ်ဒီး အဝဲသ့ၣ်အီၣ်မ့ၤ ဒီးအီၣ်ကရီဝဲဖဲန့ၣ်မ့ၢ်နီၤ. အီၣ်မ့ၤဝံၤဒီး အဝဲမ့မ့ၢ်ဝဲဒၣ်အဝဲသ့ၣ်ဟံၣ်ဖိဃီဖိန့ၣ် တဲဝဲဒၣ် ဖဲအီၣ်မ့ၤဝံၤအခါန့ၣ် ပအီၣ်ကရီအီၣ်ကရီဝံၤဒီး တဲဝဲဒၣ်ပနုာ်လီၤအိၣ်ခူသူၣ်လၢတၢ်ပူၤ, နုာ်လီၤအိၣ်ခူသူၣ်ဝဲလၢတၢ်ပူၤ ဒီးဟံၣ်ဖိဃီဖိလၢအဂၤတနီၤ ဒီးဘၣ်ဝဲတနီၤနီၤလၢဖီထီၣ်ဒီးအိၣ်, တနီၤနီၤဒီးအဟးဝ့ၢ်ဝီၤဒီးအိၣ်တနီၤယဲတဲဝဲ ဒီးဖဲန့ၣ်အခါတနီၤနီၤန့ၣ် ကဘၣ်လၢအီၣ်တၢ်အီတၢ်ဒီးကအိၣ်ဆၢကတီၢ်တနီၤအခါန့ၣ်နီၤ, ဒီးဖဲန့ၣ်အခါန့ၣ်နီၤ အဝဲအိၣ်ဒီးကနၣ်ဝဲဒၣ်တၢ် ဝဲနုာ်လီၤအိၣ်လၢတၢ်ပူၤန့ၣ် ကနၣ်တၢ်တကၠိဖိ ကအိၣ်ဖဲန့ၣ်ဖးယံၤဖိညါနီၤ, ကအိၣ်ဝဲဒၣ်ဖဲန့ၣ်ဖးယံၤဖိညါ, ဒီးကတုၤဝဲဒၣ်ဖဲဟါလီၤခီ 8 နၣ်ရံၣ်တခီန့ၣ်တဲဝဲ အိၣ်တုၤလၢန့ၣ်ညါ, ဒီးဆိကမိၣ်လၢတၢ်တဘၣ်နီတမံၤလၢၤဘၣ်နီၤ, တၢ်တဘၣ်နီတမံၤလၢၤဘၣ်ဒီး ဖဲန့ၣ်အဆၢကတီၢ်ခါန့ၣ်နီၤ ပအိၣ်အဝဲ ပတဲလၢအဝဲဟးထီၣ်လၢတၢ်ပူၤ ဒီးအဝဲသ့ၣ်က့ၤထီၣ်ဝဲဒၣ်လၢတၢ်ချၢ လၢဟံၣ်ပူၤဒီးအဝဲသ့ၣ်ဒါလီၤလီၢ်မံလီၢ်ဒါလၢဒွးလၢကမံအဆၢကတီၢ်အခါန့ၣ်နီၤ, ဖဲလၢအသ့ၣ်ကမံဆၢကတီၢ်အခါန့ၣ် ဘၣ်ဝဲဖဲ 9 နၣ်ရံၣ်တီတီန့ၣ်, 9 နၣ်ရံၣ်ဒီးပှၤတနီၤဒီး အဝဲ ဘၣ်ပစူၣ်လီၤပျိၢ်တကိးလံမး ယဲန့ၣ်မးနီၤ အဝဲကမံယဲန့ၣ် ဆၢကတီၢ်ဖဲန့ၣ်အခါန့ၣ်နီၤ ကျိဖးဒိၣ်လီၤတဲာ်သီၣ်တထြုၣ်တဝီန့ၣ် တၢ်လီၤတဲာ်သီၣ်လီၤ တဲဝဲဒၣ်ဟးထီၣ်ဒီးလီၤတဲာ်သီၣ်လီၤ လီၤတဲာ်သီၣ်တထြုၣ်ပိၢ်ဖးဝဲဒီးသီၣ်ဝဲဒၣ်နီၤ စးထီၣ်ဝဲလၢ 9 နၣ်ရံၣ် ဒီးတုၤဝဲလၢဖးဖီမုၢ် 12 နၣ်ရံၣ်န့ၣ်လီၤ. ဒီးပဆိကမိၣ်လၢတၢ်ဒုးန့ၣ် မ့ၢ်ကဲထီၣ်ညီလၢသဝီပူၤဃီဧါနီၤ ကျိဖးဒိၣ်န့ၣ် သီၣ်မုၢ်သီၣ်ဂီၢ်ဖဲန့ၣ်လီၤ တဲဝဲသီၣ်ဒီးကျိစဲးကလုာ်ကလုာ်သီၣ်ဝဲဒၣ် ဒီးမ့ၢ်တၢ်ခးလီၤဝဲလၢသဝီပူၤတီတီလီၤနီၤ. ဒီးအဝဲဒၣ် လၢတၢ်ဂ့ၢ်ဝဲန့ၣ်ဖီခိၣ်ဒီး တဲဝဲဒၣ်ဖဲဖဲန့ၣ် ဆၢကတီၢ်ဒီးပှၤတနီၤနီၤန့ၣ်နီၤ အဝဲစံၣ်နီၤ ပှၤအါဂၤစံၣ်လီၤ နၤစံၣ်ယၤစံၣ်လီၤ. ဒီးအဝဲတဲဝဲဒၣ်တၢ်ဂ့ၢ်ဒ်န့ၣ်မးနီၤ ပတဘၣ်ဘူးဝဲဒၣ်ဒိၣ်ဒိၣ်မုၢ်မုၢ်ဒ်နီတဘျီစ့ၢ်ကီးဘၣ် လၢတၢ်ကဲထီၣ်သးဒ် ဒီးပှၤဃ့ၢ် ဒီးနၤဃ့ၢ်ယၤဃ့ၢ် နၤစံၣ်ယၤစံၣ်လီၤဖဲန့ၣ်ဒီး မ့မ့ၢ်သးဟံၣ်ဖိဃီဖိန့ၣ်နီၤ အဝဲဒုးနီၤ အဝဲပမၢဝဲဒၣ်ဟံၣ်ဖိဃီဖိအီၤဒ်န့ၣ် စံၣ်ခဲလၢာ်မးနီၤ ခီပညီဟံၣ်ဖိဃီဖိန့ၣ် စံၣ်ခဲလၢာ် အကစၢ်န့ၣ်အိၣ်တီၢ်ဒီးဝဲ အကစၢ်န့ၣ်အိၣ်တီၢ်ဒီးအိၣ်ခူသူၣ်ဖဲတၢ်ပူၤ တဲဝဲဒၣ်အိၣ်ခူသူၣ်ဖဲတၢ်ပူၤဒီး ဖဲမုၢ်ဝါထီၣ်ဆၢကတီၢ်အခါန့ၣ်နီၤ ခီပညီဒီး တၢ်ကဲထီၣ်သးန့ၣ် 22 သီနီၤ ခဲခဲဒီးကဘၣ်ဝဲဒၣ် လၢန့ၣ်ဒီး တၢ်တုၤလၢဖးဖီမုၢ်လံဒီးနီၤ ခဲခဲဒီးမုၢ်ဝါလံနီၤ ဒီးဖဲမနၤဂၤလီၤ. ဒီးအဝဲဖဲန့ၣ်ဆၢကတီၢ်ခါဒီး တဲဝဲဒၣ်အဝဲထံၣ်ဝဲဒၣ်လၢပှၤသံဒီးတၢ်ပျီပူၤန့ၣ်သံဝဲခံဂၤ, ဒီးပှၤခံဂၤအီၤဒ်န့ၣ် တသ့ၣ်ညါဝဲဒၣ်အမံၤအသၣ်ဘၣ် သနာ်က့ဒီးဒၣ်ဝဲဒၣ်လၢတၢ်ခံဂၤဒီးတၢ်သဝီန့ၣ် တဲဝဲဒၣ်ဖဲအအိၣ်န့ၣ်နီၤ ဖဲလၢသဝီလၢကိးဝဲဒၣ်ငဲၢ်ပျီတီၤဖဲန့ၣ် တဲဝဲဒၣ်ဒီးတၢ်ဒိးဝဲဒၣ်လၢအတၢ်စံၣ် အတၢ်ကစံၣ်မးနီၤ အတၢ်ကစံၣ်ဒီးကျိဖးဒိၣ်လီၤတဲာ်ဘၣ်န့ၣ်အတီၤဒီးသံဝဲဒၣ်ခံဂၤထံၣ်ဝဲဒၣ်န့ၣ်န့ၣ်လီၤ. အဝဲန့ၣ်အီၤဒ်န့ၣ် ခီဖျိလၢအဃ့ၢ်တပူၤဘၣ်အဆၢကတီၢ်န့ၣ်အဃိန့ၣ်လီၤ. အဝဲတၢ်ကဲထီၣ်သးလၢသုးက့တၢ စဲးတဲလီၤခဲခဲန့ၣ် အဝဲတၢ်ဒုးတၢ်ယၤဒီးအိၣ် ဒီးကျိချံပှၤသၣ်ဒီးလီၤတဲာ်သီၣ်လဲၤလိၤမးလီၤ လဲၤလိၤလီၤ. ဒီးလၢတၢ်ဂ့ၢ်ဝဲန့ၣ် အဖီခိၣ်တကးဘၣ်မဲာ်ညါန့ၣ် တၢ်ဂ့ၢ်လၢကဲထီၣ်ကဒီးသးလၢသုးက့သၢတကပၤ သုးက့သၢတကပၤဒ်န့ၣ် အဝဲန့ၣ်အီၤဒ်န့ၣ် အဝဲဒီး KNU page အတၢ်ကွဲးကွဲးလီၤဝဲဒၣ်မးနီၤ အဝဲန့ၣ် KNU ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်ဒီးဆီၣ်ထံကီၢ်ဆၣ်ဖဲဖဲန့ၣ် KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤတဒၣ် လၢၢ်ဒိၣ်ကီၢ်ဆၣ်ဒီးဆီၣ်ထံကီၢ်ဆၣ် သုးမီၤစိရိၤဟဲတၢၤလီၤမ့ၣ်ပိၢ် လၢသဝီပူၤန့ၣ် လၢသဝီပူၤ အဝဲတၢၤလီၤမ့ၣ်ပိၢ်လၢသဝီပူၤ ကမျၢၢ် 3000 ဘျဲၣ် ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိးဒီး ဘၣ်ဃးတၢ်ဂ့ၢ်ဝဲအံၤန့ၣ် တဲဝဲဒၣ် KNU လီၢ်ခၢၣ်သး ပာ်ဖျါထီၣ်ဝဲဖဲလါမးၡး 22 သီ 2023 အနံၤန့ၣ်လီၤ တဲဝဲဒၣ်. ဒီးတၢ်ကဲထီၣ်သးန့ၣ် မ့ၢ်ဝဲဒၣ်ဟီဒ်န့ၣ် တၢ်ကဲထီၣ်သးလၢလါမးၡးအသီ 20 2023 နီၤ ဟါလီၤခီ 5 နၣ်ရံၣ်တခီဆၢကတီၢ်ဖဲဖဲန့ၣ် ဆၢကတီၢ်န့ၣ် တဲဝဲဒၣ် လၢၢ်ဒိၣ်ကီၢ်ဆၣ်ဒီးဆီၣ်ထံကီၢ်ဆၣ်နီၤ ဟီၣ်ကဝီၤတဖၣ် သုးမီၤစိရိၤ ဟဲခးလီၤတၢ် ဟဲခးလီၤတၢ်လၢ ဟဲခးလီၤတၢ်ဒီးတၢၤလီၤမ့ၣ်ပိၢ်န့ၣ် ခဲလၢာ်ခဲဆ့န့ၣ်ခွံဘျီ, ဟဲခးလီၤတၢ်ဒီးတၢၤလီၤမ့ၣ်ပိၢ်ခဲလၢာ်ခဲဆ့န့ၣ်ခွံဘျီ, ခးလီၤတၢ်ဒီးကျိစဲးတဖၣ်တကးဘၣ်မဲာ်ညါန့ၣ် တၢၤလီၤဃုာ်ဝဲဒၣ်မ့ၣ်ပိၢ်ခဲလၢာ်န့ၣ် 28 ဖျၢၣ်လၢသဝီပူၤန့ၣ်လီၤ. ခီဖျိသုးမီၤစိရိၤတၢ်ဟဲတၢၤလီၤ မ့ၣ်ပိၢ်အံၤ ဘၣ်ဟးဂီၤဝဲဒၣ်ကမျၢၢ်ဟံၣ်ယဲၢ်ဖျၢၣ်ဒီး အဝဲတီၤခၢၣ်သးကၠိတဖျၢၣ်လီၤ တဲဝဲဒၣ်. ကမျၢၢ်ဘၣ်ဒိဝဲဒၣ်တဂၤ ဒီးကမျၢၢ်န့ၣ် ဘၣ်ဒိဝဲဒၣ်တဂၤ ဒီးကမျၢၢ် 3159 ဂၤန့ၣ် ကဲထီၣ်ဝဲဒၣ်ပှၤဃ့ၢ်အိၣ်မှံကဒု ဒီးဃ့ၢ်ပူၤဖျဲးအသးလၢတၢ်ဒုးအပူၤ ဒီးဟးအိၣ်ခူသူၣ်လၢမံၤခိၣ်သိၣ်လးန့ၣ်လီၤ. ဒီးဖဲဆီၣ်ထံကီၢ်ဆၣ်အပူၤန့ၣ် အကိးဝဲဒၣ်လၢ ဆီၣ်ထံကီၢ်ဆၣ်အပူၤ လၢမ့ၢ်ဝဲဒၣ် ကိးဝဲဒၣ်လၢတကဲးပူနီၤ တကဲးပူ တကဲးပူသဝီန့ၣ် တဲဝဲဒၣ်သုးမီၤစိရိၤ ကဘီယူၤဟဲခးတၢၤလီၤဝဲဒၣ်မ့ၣ်ပိၢ်န့ၣ် ဟဲတၢၤလီၤဝဲမ့ၣ်ပိၢ်န့ၣ်နီၤ ခဲလၢာ်ခဲဆ့န့ၣ် သဝီန့ၣ် ဟဲဝဲဒၣ်ခံဘ့ၣ်တဲဝဲဒၣ် တၢၤလီၤဝဲဒၣ်တဘျီန့ၣ်လွံၢ်ဖျၢၣ် ဒီးဟဲတၢၤလီၤဝဲခဲလၢာ်ခဲဆ့န့ၣ်ယဲၢ်ဘျီ ယဲၢ်ဘျီ အဃိန့ၣ် ခဲလၢာ်ခဲဆ့ယဲၢ်ဘျီ အဖျၢၣ် 20 ဧါဒီးနီၤ အဖျၢၣ် 20 လၢသဝီပူၤ လၢတၢ်န့ၣ်အဃိ သဝီလၢအအိၣ်ဘူးဒီး တဲဝဲဒၣ်တကဲးပူသဝီလၢ အမ့ၢ်ဝဲဒၣ် ကိးဒၣ် သုးခိးစံၣ်ဒဲနီၤ ကိးဒၣ်သုးခိးစံၣ်ဒဲသဝီ ဒီးကီၢ်မုၢ်ဒဲသဝီ ဒီးထံမီကွ့ ထံမီကွ့ခံ ထံမီကွ့ခံသဝီ ယကိးမ့ၢ်တလီၤဝံသးစူၤမးနီၤ ခီဖျိလၢကွဲးလၢပယီၤကျိာ်ဒီး ကိးထီၣ်ခွံဟံလီၤ ထံမီကွ့ခံသဝီ သဝီတဖၣ်ပူၤ သဝီဖိတဖၣ်န့ၣ် သုးလီၢ်သုးကျဲ ဃ့ၢ်ဝဲလၢသဝီချၢ ဃ့ၢ်အိၣ်ကဒုဝဲဒၣ်န့ၣ်လီၤ တဲဝဲဒၣ် လၢလၢၢ်ဒိၣ်ကီၢ်ဆၣ်တကပၤအီၤဒုန့ၣ် တနံၤဃီအတီၢ်ပူၤန့ၣ် သုးမီၤစိရိၤကဘီယူၤစ့ၢ်ကီး ဟဲခးလီၤတၢ်န့ၣ် တဲဝဲဒၣ်ဟဲဝဲခံဘ့ၣ်စ့ၢ်ကီး ဒီးတၢၤလီၤဝဲဒၣ်မ့ၣ်ပိၢ်ခဲလၢာ်ခဲဆ့န့ၣ်ဃိးဖျၢၣ်မးနီၤ တၢၤလီၤဝဲဒၣ်မ့ၣ်ပိၢ်ခဲလၢာ်ခဲဆ့န့ၣ်ဃိးဖျၢၣ်န့ၣ်လီၤ. မ့ၣ်ပိၢ်လၢလီၤတဲာ်ပိၢ်ဖးဘၣ်ဟးဂီၤဝဲဒၣ်ပှၤဟံၣ်ခဲလၢာ်န့ၣ်ယဲၢ်ဖျၢၣ်ဒီး တီၤခၢၣ်သးကၠိန့ၣ်တဖျၢၣ်စ့ၢ်ကီးလီၤ တဲဝဲဒၣ်. ဒီးဘၣ်ဒိဝဲဒၣ်ကမျၢၢ်သးပှၢ်တဂၤ လၢအသးနံၣ်အိၣ်ဝဲဒၣ် 70 နံၣ် အမံၤဝဲလၢ ဖူဘဲၣ်လဲၤထူ ဖူဘဲၣ်လဲၤထူန့ၣ်လီၤ တဲဝဲဒၣ်. ခီဖျိလၢသုးမီၤစိရိၤတၢ်ဟဲတၢၤလီၤ တၢ်ဟဲတၢၤလီၤအဝဲ တၢ်ဟဲတၢၤလီၤတၢ်လၢကဘီယူၤ ခးလီၤတၢ်အဃိ တဲဝဲဒၣ်မးနီၤ လၢမ့ၣ်ပိၢ်အဃိန့ၣ် လၢသဝီသ့ၣ်တဖၣ်လၢအအိၣ်ဝဲဒၣ်လၢလၢၢ်ဒိၣ်ကီၢ်ဆၣ်လၢအမ့ၢ်ဝဲဒၣ်သဝီဒ်အမ့ၢ်ဝဲဒၣ် တဲဝဲဒၣ်ကိးဒၣ်လၢ ယကိးသဝီသ့ၣ်တဖၣ်ဒီပုၢ်ဝဲၢ်ကနၣ်ထံမ့ၢ်နီၤ, မ့ၢ်ကဘၣ်သုသဝီဖျၢၣ်ဖျၢၣ်ယၤဒီး ယကိးမ့ၢ်တလီၤဘၣ်ဒီး ဃ့ကညးဒီပုၢ်ဒီဝဲၢ်မ့ၢ်နီၤ, ခီဖျိလၢ တၢ်ကွဲးလၢပယီၤကျိာ်ဒီး ယကိးထီၣ်ခိအံၤလီၤမ့ၢ်နီၤ, သဝီလၢလၢၢ်ဒိၣ်ကီၢ်ဆၣ်တပၤန့ၣ်မ့ၢ်ဝဲဒၣ် ကိးဒၣ်မူခံ ပယၣ်စဲဒဲ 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 မူခံသဝီ ပယၣ်စဲဒဲသဝီ ဒိၣ်ခီခံသဝီ သဲခီသဝီ သဲခံသဝီ သဲခံ သဲခံသဝီ ထူထၣ်သဝီ ယီၢ်ထီၣ် ကိးဒၣ်ယီၢ်ထီၣ်ခံသဝီ ဃဲဒဲသဝီ အဝဲဃဲဒဲ ဃဲဒဲသဝီဖဲန့ၣ်မ့ၢ်နီၤ ဒ့ၣ်ဘီခံသဝီ သူၣ်ဂီၤစိသဝီ တကီဒဲသဝီ သီၣ်ငဲၤဒဲသဝီ ပကိးခံသဝီ ဒီးဝၣ်မံလူၢ် ဝၣ်မံလူၢ်သဝီ ကဒံမုၣ်ဒဲသဝီ မီၣ်ခံသဝီ လဲၢ်ဆူၣ်ခိၣ်သဝီ သဝီတဖၣ်အပူၤန့ၣ် တဲဝဲဒၣ်သဝီဖိသ့ၣ်တဖၣ်န့ၣ် ဆၢကတီၢ်ခဲအံၤသုးသးခဲလၢာ်လံနီၤ ကဲထီၣ်ပှၤဃ့ၢ်မှံဟးဖျိးဒီး လဲၤအိၣ်ဝဲဒၣ်လၢမံၤခိၣ်သိၣ်လးကျါန့ၣ်လီၤ. အဃိန့ၣ် လၢကီၢ်ဆၣ်ခံဘ့ၣ်အပူၤန့ၣ် သဝီခဲလၢာ်န့ၣ် အိၣ်ဝဲဒၣ် သဝီခဲလၢာ်အီၤဒ်န့ၣ် အဖျၢၣ်ထီၣ်ဘးလၢ 20 ဘျဲၣ်မ့ၢ်နီၤ, ဒီးကမျၢၢ်ခဲလၢာ်အီၤဒ်န့ၣ် 3159 ဂၤ, ဒီးလၢတနံၤဃီတီၢ်ဝဲတၢ်လီၤနၤဒီး ဘိ 28 ဖျၢၣ်ဒီးတၢ် ပယီၤဘိတဖျၢၣ်တဖၣ်န့ၣ် တမ့ၢ်ဘိလၢဘိမုၢ်နီၢ်အံၤလီၤနီၤ, အဝဲန့ၣ်ဒ်နီၤ, အဃိန့ၣ်တဖျၢၣ်ဖျၢၣ်လၢ ဘၣ် ဖီၣ်ဃုတဖီၣ်ဃုလၢဖးဒိၣ်ဖးထီန့ၣ်နီၤ, ခဲလၢာ်ခဲဆ့ဒီး 28 ဖျၢၣ်အဃိဒီး ကဲထီၣ်ဝဲပှၤဃ့ၢ်မှံဟးဖျိးန့ၣ်လီၤ. အဝဲတဟါညါဒ်တၢ်ကစီၣ်ဒီး အကမ့ၢ်ဒၣ်ထဲလီၤဒီပုၢ်ဒီဝဲၢ်မ့ၢ်နီၤ, အဃိတၢ်န့ၣ် အဝဲတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်အိၣ်လီၤဆီဒီးခဲအံၤကီး တချုးလၢယကလဲၤဖံးလဲၤမၤဒံးဘၣ်အဆၢကတီၢ်ဒီး ယကပာ်လီၤန့ၢ်ဆိဒီပုၢ်ဒီဝဲၢ်တၢ်ကစီၣ်ဘၣ်ကျိၤသ့ၣ်တၢ်ဆၢကတီၢ်မ့ၢ်အိၣ်န့ၣ်မ့ၢ်နီၤ, အဃိန့ၣ် အဝဲတၢ်ကစီၣ်တဟါညါန့ၣ်မ့ၢ်ဝဲဒၣ် အဝဲဒၣ်သုးက့တၢတၢ်ကစီၣ်တခါဒီး အဝဲဒၣ် သုးက့ အဝဲသုးက့တၢတၢ်ကစီၣ်တခါဒီး အဝဲသုးက့သၢတၢ်ကစီၣ်တခါ ခီပညီန့ၣ် မ့ၢ်ဝဲဒၣ် ဒူသထူၣ်ကီၢ်ရ့ၣ်ဒီး ချၢၣ်လွံၢ်ထူၣ်ကီၢ်ရ့ၣ်အပူၤတၢ်ကဲထီၣ်သးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုထီဘိန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤ.